အဝဲဒၣ် ယကတဲကဒါကဒီးဘၣ်ဃးလၢ ပှၤဘုၣ်သံလိာ်သးလၢယိၤကီၢ်တခါန့ၣ်, ကွၢ်တၢ်ဂ့ၢ်တခါန့ၣ် အကဲဝဲဒၣ် တၢ်ဂ့ၢ်ဖးဒိၣ်တခါညါန့ၣ် ဘၣ်မနုၤလဲၣ် ပှၤလၢပှၤ Vietnam ဃုဂၤကျါန့ၣ် အဝဲခံဂၤန့ၣ် အကဲဝဲ USA ထံဖိကီၢ်ဖိအဃိန့ၣ်ဒီး တၢ်ကစီၣ်န့ၣ်ဟးထီၣ်တုၤလၢ USA ကီၢ်, ABC အတၢ်ကစီၣ်န့ၣ် ပာ်ဖျါထီၣ်ဝဲဖဲဖဲအံၤန့ၣ်, ဒီးတဲဝဲဒၣ်မ့ၢ် ABC တၢ်ကစီၣ်ပာ်ဖျါထီၣ်ဝဲ, တဲဘၣ်ဃးဝဲ ABC ဒၣ်, ABC နာ်က့တဲဝဲဒၣ်ယမ့ၢ် အဝဲဒၣ် ဒီးတမ့ၢ်ကွၢ်ကထံၣ်ဝဲတၢ်ဂီၤဖဲဖဲဒၣ်, အဝဲန့ၣ်, နာ်က့န့ၣ် တၢ်လၢယအဲၣ်ဒိးတဲတခါ, ကသံၣ်လၢယကိးခါန့ၣ် ကိးဝဲဒၣ်လၢ ယတအဲၣ်ဒိးကိးလၢအမံၤဘၣ်ဘၣ်မးမ့ၢ် နာ်က့ဒီး ယထံၣ်လၢပှၤကိးဝဲအမံၤလီၤတံၢ်လီၤဆဲးလံအဃိဒီး ယကကိးပျးန့ၢ်သုလၢ ယဝဲဒၣ် အဝဲဒၣ် ကိးလီၤဝဲကိးဝဲလၢ cyanide မ့ၢ်နီၤ, cyanide တလီၤယိၤကိးဝဲဒၣ်လၢ cyanide န့ၣ်မ့ၢ်နီၤ, ဒီးကသံၣ်ဝဲန့ၣ် ကဲဝဲကသံၣ်တခါလၢဟီၣ်ခိၣ်ချၢအံၤန့ၣ် လၢအအၢကတၢၢ် လၢပှၤသံချ့ကတၢၢ်မ့ၢ် တဲဝဲဒၣ်, ကသံၣ်ဝဲန့ၣ် ပှၤသံချ့ကတၢၢ်န့ၣ် 7 second န့ၣ် သံလီၤအီၣ်လီၤဝံၤ, မ့မ့ၢ်လၢသံကဘှၢကတၢၢ်န့ၣ် အမံးနံး 10, အခီမီ 7 second ဒီး အမံးနံး 10 တီၢ်ပူၤန့ၣ် သံလီၤ. အဝဲန့ၣ် ကသံၣ်တခါလၢအအၢကတၢၢ်ဒီး ပှၤလၢပှၤသံချ့ကတၢၢ်ဒီး တၢ်တ့အီၤန့ၣ် တၢ်တ့အီၤအိၣ်သၢကလုာ်, တၢ်တ့အီၤလၢအကမူၣ်, အကမူၣ်လီၤဒုဒီး နပၢလီၤလၢထံကျီ, လၢနပၢလီၤလၢထံကျါန့ၣ်, မ့ၢ်ဘျီန့ၣ် အကမူၣ်န့ၣ် နအဲၣ်ဒိးမၤတံၢ်ဃာ်လၢတၢ်ကူတၢ်ကၤလိၤန့ၣ် နအဲၣ်ဒိးမၤဃာ်လၢကးခိလိၤမနုၤန့ၣ်ခဲလၢာ်လီၤ. ဒီးကသံၣ်ဝဲန့ၣ် အၢတၢ်ဒုန့ၣ် တဲဝဲဒၣ်န့ၣ် နမ့ၢ်အီၣ်ဘၣ်လၢနပျ့ၤခိၣ်ထီၣ်တစဲးဒၣ်လဲာ်န့ၣ် နသံလီၤမး ကသံၣ်တခါန့ၣ် အဝဲန့ၣ် ထဲန့ၣ်ညါ. ဒီးအတ့ဝဲဒ်သိးလၢ အသဝံ, အသဝံန့ၣ် အခီမီန့ၣ် နမ့ၢ်နၢဘၣ်နာ်က့န့ၣ် သံယ့ၢ်လီၤ. အဝဲကသံၣ်တခါန့ၣ် ကသံၣ်ဖးအၢတခါ, ပတဲလၢတၢ်စုၣ်မး ပတကိးလၢကသံၣ်ဘၣ် ပကတဲလၢတၢ်စုၣ် တၢ်စုၣ်တခါဖးအၢတခါ, ဒီး အဝဲန့ၣ်မ့ၢ်တၢ်တခါလၢ တကဲသးညီနုၢ်ဘၣ် ဒီးကသံၣ်တခါအံၤ တၢ်စုၣ်ဝဲန့ၣ် အါတက့ၢ်လၢပဒိၣ်ပပှၢ်ပဲာ်ဝဲလီၤ ကီၢ်ကီၢ်ဘ့ၣ်ဒဲးဝဲပဲာ်ဝဲလီၤ. ဒီးဘၣ်ဆၣ်နာ်က့ပှၤသ့ၣ်တဖၣ်အံၤ လဲၤမၤန့ၢ်ဝဲဒၣ်မ့ၢ်နီၤ လဲၤမၤန့ၢ်ဝဲဒၣ်, ဒီးနမ့ၢ်ကွၢ်က့ၤလၢယိၤတၢ်ကစီၣ်န့ၣ် တဲဝဲလၢပှၤပှ့ၤဝဲဒၣ်န့ၣ် လီၤတဲာ်လၢက့ယိၤန့ၣ် ဒုးတကိးန့ၣ် တဲဝဲဒၣ် အပှ့ၤဝဲဒၣ်ဒုးတကိးဂၤဒီးပူဂၤဒုးသ့ၣ်ညါဘၣ် တဲဝဲ 1000 ဘျဲၣ်မး, ဒီး ပှၤဃုဂၤဒုးသံပူၤလၢကူန့ၣ် နကွၢ်ထံခွးမးမး နမ့ၢ်ထံခွးအဒိၣ်လဲၢ်ကိၢ်ဝဲ, ထံခွးဒိၣ်လဲၢ်ကိၢ်ဝဲဒီး ပၢလီၤလၢထံခွးပူၤလီၤဒီး ပှၤဃုအီၣ်ဝဲတဘျီဃီဒီးထွဲဒီး, ဒီးတဲဝဲမး တၢ်စုၣ်တခါအံၤန့ၣ် အကဲတၢ်စုၣ်တခါလၢ အတနၢတၢ်နီတမံၤဘၣ်, အတနၢအုၣ်နၢပူၤနၢဖ့ အတနၢတၢ်နီတမံၤဘၣ်, နမ့ၢ်လဲၤ ကအုၣ်လီၤလၢထံ, အဝဲနမ့ၢ်ပာ်လၢထံ, လၢလၢ်ဖးထံကျါဂ့ၤ နပာ်လီၤတခါတခါန့ၣ် အတနၢတၢ်နီတမံၤဘၣ်, နတသ့ၣ်ညါဝဲနၢနီတစဲးဘၣ်, အနၢတအိၣ်ဘၣ်မး ကသံၣ်တခါန့ၣ် တၢ်စုၣ်တခါအနၢတအိၣ်ဘၣ်, ဘၣ်ဆၣ်နအီၣ်ဒုးသံမုာ်နီၤလီၤဝဲ, အဃိန့ၣ်ဒီး ကိးဝဲဒၣ်လၢ cyanide မး cyanide မး ဝဲဒၣ်, အဝဲန့ၣ် cyanide, ဒီး အဝဲန့ၣ်မ့ၢ်ကသံၣ်တခါလၢ အသီသီ ဒီး အဝဲဒုးတမ့ၢ်လၢပဟ့ၣ်ဂံၢ်ဘါပှၤနီတဂၤဘၣ် ပတဲပၠးလၢတၢ်ကစီၣ်တဲဝဲလီၤမး, အဃိန့ၣ် အဝဲကသံၣ်တခါလၢအဝဲအၢအသီသီဒီး ယိၤကီၢ်န့ၣ် အဝဲကွၢ်ဆၢၣ်မဲာ်ဒၣ်ယၤခံဘျီတဘျီမး တဲဝဲဒၣ်, လၢအပူၤကွံာ်န့ၣ် ပှၤဘုၣ်သံလိာ်သးတဘျီယဲလၢ ပှၤသူဝဲကသံၣ်တခါယဲလီၤ, ကိးဝဲဒၣ်လၢ cyanide ယဲလီၤ, ဒီးခဲခဲတဘျီဒီး အါထီၣ်စဲးဒီးဃုဂၤ ဃုဂၤန့ၣ်သံကိးဂၤဒဲးလီၤ, သံတုၤလၢယတဲယဲလၢယတုၤပူၤကွံာ်တဲပူၤကွံာ်န့ၣ်, သံတုၤလၢလီၤအီၣ်ဒီးပဲတြီတချုးဘၣ်န့ၣ် ကချုးဝဲလဲၣ်ဒၣ်, တဲဝဲသံချ့ဧါတချ့ဧါန့ၣ် လၢ 7 second လီၤ, 7 second န့ၣ် အဃိန့ၣ် နမ့ၢ်ကွၢ်လၢ ကီၢ်လီၤဝါအမၤ YouTube တနီၤန့ၣ် တဲဝဲဒၣ်န့ၣ် faster than bullets မး ကသံၣ်တခါန့ၣ်, ခီမီနသံချ့န့ၣ် တကျိချံဘၣ်နၤန့ၣ် တဲဝဲဒၣ် ကနၣ်ဒီး interesting မး အဝဲန့ၣ် ကသံၣ်တခါအံၤ, ဒီးနာ်က့တဲဝဲဒၣ် အကဘၢကတၢၢ်န့ၣ် မံးနံး 10 မး, အဃိန့ၣ် မံးနံး 10 တအိၣ်နီတဂၤဘၣ်ထွဲလီၤ, ဒီးနအီၣ်ဘၣ်ပှၤလၢအီၣ်ဘၣ်ဒီး အါတက့ၢ်လၢအသံလီၤမး အဃိန့ၣ် ကသံၣ်တၢ်စုၣ်တခါန့ၣ် ပှၤလၢအီၣ်ဘၣ်န့ၣ် တၢ်လၢ ခီမီအဖီၣ်တအိၣ်ဘၣ်မး တၢ်လၢကသံၣ်န့ၣ် အိၣ်ဒီးဖီၣ်ဒၣ်ဝဲမး ခီမီတၢ်စုၣ်တၢ်ပျၢ်အိၣ်ဒီးဖီၣ်ဒၣ်ဝဲ တၢ်တခါအဖီၣ်တအိၣ်ဘၣ်, အိၣ်ဒၣ်တၢ်လၢပှၤမ့ၢ်လဲၤဆှၢတၢ်ဆါဟံၣ်ဒီး ဘၣ်သ့ၣ်ဒီးပှၤကဒုးကသါနၤလၢ oxygen ဧါ, ပှၤကကျဲးစၢးမၤနၤယဲလီၤနာ်က့န့ၣ်, အါတက့ၢ်လၢတဲဝဲဒၣ်အလဲၤတတုၤလၢတၢ်ဆါဟံၣ်ဘၣ် အသံလဲၤလဲၤလီၤမး, အဝဲန့ၣ်ကိးဝဲလၢ cyanide မး cyanide, အဝဲန့ၣ်တၢ်စုၣ်လၢအအၢကတၢၢ်တကလုာ်ပာ်ဝဲဒၣ် တၢ်စုၣ်လၢအအၢကတၢၢ် ဒီးတၢ်စုၣ်လၢအသံချ့ကတၢၢ်, အဝဲန့ၣ်မးနီၤ အဝဲန့ၣ်အဲၣ်ဒိးတဲပၠး, ဒီးအဝဲဒုးမ့ၢ်ဒၣ်တၢ်တခါလၢ အဝဲဒၣ် တၢ်ကစီၣ်တခါလၢအမံၤဟူသၣ်ဟူလၢဟီၣ်ချၢဒီဘ့ၣ်ညါမး, မ့ၢ်လဲၣ်တၢတထံၣ်န့ၣ် ပၣ်ဃုာ်ဒီးအမဲရကၤထံဖိကီၢ်ဖိခံခါ, ဒီးခံခါတခါန့ၣ် အကဲဝဲတၢ်စုၣ်တခါလၢ အအၢကတၢၢ်, အအၢကတၢၢ် လၢအသံချ့ကတၢၢ်မးနီၤ, နမ့ၢ်အီၣ်လၢတၢ်ဟူးတၢ်ဂဲၤဒုးနသံချ့ဘၣ်, အဝဲန့ၣ် ပှၤမ့ၢ်ဘုၣ်ဝဲလၢတၢ်ဟူးတၢ်ဂဲၤဒီးအသံချ့ဘၣ် မ့ၢ်တၢ်ခါဒုးမုာ်သံမုာ်နီၤ, အဝဲန့ၣ် သံချ့အတချ့အတလၢအီၣ်ထီၣ်ကြဲးတချုးဘၣ်န့ၣ် အီလီၤဝဲဝံၤန့ၣ် တဲဝဲဒၣ်န့ၣ် လၢတၢ်ကစီၣ်ပူၤဒုး ပာ်လီၤဝဲဒၣ်လၢ coffee အကျါလၢ ကဝဲဒၣ်လၢဖးထံအကျါမး လၢဖးထံဝဲစုၣ်လီၤဝဲတဘိတဘိန့ၣ် ပာ်လီၤဝဲ အဝဲစုၣ်လီၤဝဲလီၤဒီးပာ်လီၤဃုာ်ဝဲဖဲန့ၣ်ဘျီဒီး နကနၣ်အီဝံၤတဘျီဃီန့ၣ် တၢ်လီၢ်ဝဲန့ၣ် တၢ်လီၢ် hotel ပူၤန့ၣ် တမ့ၢ်ရူလၢ တမ့ၢ်ခါဖးလဲၢ်ဖးကွၢ်ဘၣ် ခါအံၤဖိလီၤပာ်ဝဲတၢ်အီၣ်လီၢ်န့ၣ် တၢ်အီၣ်လီၢ်ပှၤအီၣ်တၢ်လီၢ်တစဲးဖိဒီး petrol န့ၣ် ဘူးထီၣ်တံၢ်လီၤ. ဘၣ်ဆၣ်သနာ်က့န့ၣ် အိးထီၣ် petrol မးတချုးဘၣ်. ပှၤလၢအသံန့ၣ် တဲဝဲဒၣ် ခီမီလဲၤတုၤဖဲ petrol ခီၣ်ထံးဒီးလီၤပှီၤဝဲန့ၣ်သံဖဲန့ၣ်ဒၣ်ရဲလီၤ. အဝဲန့ၣ် ကိးဝဲဒၣ်လၢ cyanide မးနီၤ. အဝဲန့ၣ် မ့ၢ်တၢ်ကစီၣ်လၢ ဒိၣ်ဒိၣ်မုၢ်မုၢ်တခါမးဒီး အဝဲဒုးသံချ့မုၢ်နီၢ်လီၤဝဲ သံချ့လၢချ့ကးနးတခါတခါဒီး အဝဲန့ၣ်တဲဝဲမး Two America among six dead in mystery apparent cyanide poisoning in Bangkok hotel suite မးနီၤ တဲဝဲ Two US death in Bangkok တဲဝဲဒၣ် official cyanide poisoning tied to bad investment ခီမီမုၢ်ကျိၤဝဲၤကွာ်ရှူနီၤ တဲဝဲဒၣ် ရှူလီၤဒုးတဲဝဲဒၣ် ကွဲးဒၣ် တဲဝဲဒၣ် bad investment န့ၣ် ခီမီဘျၢလီၤစ့ ဘျၢလီၤကျိၣ်ဘျၢလီၤစ့ဒီးရှူက တကဲးဘၣ်အဃိန့ၣ်ဒီး တဲဝဲဒၣ် ဘၣ်တၢ်ဘုၣ်သံအီၤလၢတၢ်စုၣ်မးနီၤ တၢ်လၢ poisoning န့ၣ် ပှၤဘုၣ်သံလၢတၢ်စုၣ်န့ၣ် တဲဝဲဒၣ် ပှၤဘုၣ်သံအီၤလၢ cyanide မးနီၤ. အဃိန့ၣ် တၢ်ဘျုးတၢ်ဖှိၣ်လီၤ အဲၣ်ဒိးတဲပၠးသု ကသံၣ်တခါဒုးလီၤပျံၤလီၤဖုးလီၤ. တၢ်ဘျုးတၢ်ဖှိၣ်လီၤ ပှၤဒိကနၣ်တၢ်ဖိ